လၢဂ့ၤ နံၤလၢဂ့ၤ ဂီၤမီတကိးဒီပုၢ်ဝဲၢ် ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, အဝဲကတဲမးလၢ ခီစိတၢ်ကစီၣ်ပာ်ဖျါထီၣ်ဝဲဒုး တၢ်စှၤဘၣ် တၢ်ကစီၣ်လၢကၢ်ဃၢၤသန့ဒုး ဒ်သိးယတဲမကီၢ်န့ၣ် အိၣ်ဝဲထဲလၢတၢ်ဃုထၢခိၣ်နၢ် ကတဲမး ဝ့ၢ်ဘီကီးအတၢ်ဃုထၢခိၣ်နၢ်စးထီၣ်အသးလံ တနံၤညါအံၤနီၤ, အိၣ်ဘှံးနံၤ 28 သီ ဒီးပှၤလဲၤဝဲဒၣ်အါအါဂီၢ်ဂီၢ် ပှၤမံၤဒိၣ်သၣ်တုၤသ့ၣ်တဖၣ် ဒီဒူၣ်ဒီထၢ တဂၤဂၤလၢပာ်ဖျါထီၣ်တၢ်ကစီၣ် ပာ်ဖျါထီၣ်ဝဲအါအါဂီၢ်ဂီၢ်န့ၣ်လီၤ. ပကီၢ်ခိၣ်ဖးဒိၣ်လၢအဘၣ်မူဘၣ်ဒါလၢက control ဝ့ၢ်ဘီကီးအတၢ်ဃုထၢန့ၣ် စံးဝဲဒၣ်ဒ်အံၤနီၤ, တၢ်ဃုထၢဝဲဒၣ် ပကတဲဒ်လဲၣ်နီၤ ผู้ว่ากทม ผู้ว่ากทม ကွဲးတဲဝဲဒၣ်ဒ်အံၤနီၤ Governor of Bangkok အတၢ်ဃုထၢဖးဒိၣ် အဝဲဒၣ်န့ၣ် ထဲလၢအခိၣ်လီၤ ဒ်သိးယတဲဝဲတနံၤန့ၣ် အခိၣ်န့ၣ်လီၤဝဲဒၣ် 18 ဂၤ လီၤကွံလိာ်သး ကကဲဘၣ်ထဲတဂၤလီၤ. ဒီးမ့မ့ၢ်လၢအဖီလာ်သ့ၣ်တဖၣ်လၢတၢ်ပရၢလၢအဖီလာ် ပကတဲဒ်လဲၣ် โครงสร้าง အက့ၢ်အဂီၤလၢအဖီလာ်ဒုး အိၣ်ဒံးတပူၤတပြၢၤဒံး ပကီၢ်ခိၣ်ဖးဒိၣ်တဂၤစံးဝဲဒၣ်နီၤ ခဲအံၤဒုးပတထံၣ်တၢ်ကမၣ်နီတမံၤဒံးဘၣ်. ဘၣ်ဆၣ်သနာ်က့ ဟ့ၣ်လီၤဝဲဒၣ်တၢ်ကလုၢ် လၢပကီၢ်က control ဝဲဒၣ်တၢ်ဃုထၢတဘျီညါအံၤ အဂၤ 1000, ပကီၢ်အဂၤ 1000 လၢကဘၣ်ကွၢ်တၢ်ဘံၣ်တၢ်ဘၢ ကဘၣ်ကွၢ်ပှၤမၤတၢ်ကမၣ်, ဘၣ်သ့ၣ်သ့ၣ်ပှၤကဟဲဆဲးလီၤဒီးဘိဧါ, ဘၣ်သ့ၣ်သ့ၣ်ပှၤကဟဲမၤတၢထီၣ်တၢလီၤတၢ်ကအိၣ်သ့ၣ်သ့ၣ်ဧါ, ဒီးဘၣ်သ့ၣ်သ့ၣ်ပှၤမၤတၢ်ကမၣ်ကအိၣ်ပှၤကပှ့ၤန့ၢ်လိာ်သးလၢကျိၣ်လၢစ့ဧါ, အဝဲဒၣ်ပျၢ်လီၤဝဲဒၣ်တလံၤဒီးကး အိၣ်ဒီးအ uniform ဒီးအိၣ် သိးတၢ်ယိယိပျုးလဲသးလၢ ထံဖိကီၢ်ဖိအကျါဒီးအိၣ်, အဝဲဒၣ်န့ၣ်မ့ၢ်တၢ်ဘၣ်ယိၣ်လၢကကဲထီၣ်သးန့ၣ်လီၤ. ဒီးတဟါညါအံၤခီဒုး ပကနၢ်ဟူဘၣ်ဝဲဒၣ် မးလၢမတၤတဂၤကန့ၢ်ကဲန့ၣ် လၢအနၣ်ရံၣ် 10 ခဲကိာ်, မတၤတဂၤကထီၣ်ဘၣ်လဲၣ်, ကနါဖဲလဲၣ်တဖျၢၣ်လဲၣ် ကမၤနၢၤတၢ်လဲၣ်, တၢ်တၢၢ်လိာ်သးဒုးအိၣ်ဒၣ်ခီ လီၤတံၢ်, ခဲကိာ်န့ၣ် ကဘံဘူစၢၤသၢကယၢ်ပာ်လီၤ. ဒီးတနံၤညါခီအံၤ ထဲ ณัฐพงษ์ เรืองปัญญาวุฒิ အပၢ် opposition အခိၣ်တဂၤအပၢ်အဟံၣ်ဖိဃီဖိန့ၣ် အမံၤလီၤမၢ်, ဟံၣ်ဖိဃီဖိဒီတဒၢးညါန့ၣ် အလဲၤကုၢ်ထီၣ်ဝဲဒၣ်အမံၤလၢအကလဲၤခီၣ်ယွ့ခိၣ်နၢ်န့ၣ်တအိၣ်ဘၣ်. အဃိဒၣ်န့ၣ် မ့ၢ်တအိၣ်ဘၣ်သၢပျၢၤန့ၣ် တၢ်ကီတၢ်ခဲဘၣ်အဝဲသ့ၣ်လၢ တၢ်ခွဲးတၢ်ယာ်အဖီခိၣ်တဘျုးမံၤ, ဒီးအဝဲသးတမုာ်က့ဘၣ် တၢၢ်က့လီၤ. ဂဲၤပျုၢ်ဂဲၤဆှး လူၤဃုဂဲၤအမံၤအသၣ်ဆဲးဖိလဲၤကိၢ်, ကမ့ၢ်ဝဲဒၣ်တၢ်တလံၤတပျၢ် မ့တမ့ၢ်ဘၣ် ကမ့ၢ်ဘၣ်ဖုးဝဲဒၣ်တၢ်မၤဆဲးအဲးလၢကမၤလီၤမၢ်ဒၣ်တၢ် အဝဲသ့ၣ်အမံၤဧါ လၢတၢ်ကွၢ်တမုာ်ဘၣ်အဖီခိၣ်ဧါ, ကလဲၤသးဒ်န့ၣ်, ဝ့ၢ်ပူၤတၢ်ဃုထၢန့ၣ် ရးနီၣ်မ့ၢ်ကစၢၢ်ခိၣ်ဒံး, ကစၢၢ်ခိၣ်တဲနာ်က့လၢ ပှၤအဃုဟးဃ့န့ၢ်မးဒီးဟးဘှဲၣ်ကျိၣ်ဘှဲၣ်စ့န့ၣ် အကိးညါနီၣ်ဝ့ၢ်ဘီကီးပူၤဒံး, ဝ့ၢ်ဘီကီးပူၤန့ၣ်မ့ၢ်ကပှ့ၤဝဲဒၣ် တနါဘၢပှဲၤမၢလဲၣ်ဒုးတသ့ၣ်ညါဘၣ်. ခဲကီးတၢ်တၢၢ်လိာ်သးဒုးကဖျါထီၣ်ဒၣ်ဃီ, ခဲမဟါန့ၣ် ကဘၣ်ဘံဘူစၢၤသၢကယၢ်ဖး မ့မ့ၢ်ခါအံၤဒုး ကၠီၣ်တဲၣ်ကိးဝဲ สถานการณ์ปกติ ယိယိဒ်လီၤ တၢ်ကီတၢ်ခဲတဖျါထီၣ်နီတမံၤဒံးဘၣ်. အဝဲဒၣ်န့ၣ် 28 သီတနံၤညါ တၢ်ဟူးတၢ်ဂဲၤလၢဝ့ၢ်ဘီကီးပူၤ တၢ်ဃုထၢ ပာ်လီၤဝဲဒၣ်တၢ်ဃုထၢဖးဒိၣ်အလီၢ်န့ၣ်သၢတီၤ လၢဘီကီးဝ့ၢ်ပူၤန့ၣ် กรุงเทพปริมณฑล အခိၣ်ဃၢၤပာ်န့ၣ်တပာ်ဘၣ်. တၢတတီၤန့ၣ် ကိးဝဲ เต็นท์ลานกิจกรรมโรงเรียนวัดประชากระบือธรรม ซึ่งเป็นหน่วยเลือกตั้ง အဝဲဒၣ်တၢ်တတီၤညါအံၤ ဖၠါတတီၤညါအံၤ လၢကၠိတတီၤညါအံၤ အိၣ်ဝဲဒၣ် 39 တုၤလၢ 46 အစပွဲလၢပှၤကလဲၤခီၣ်ယွ့သးန့ၣ် တတီၤတတီၤန့ၣ် ပှၤနီၣ်ဂံၢ်အါတၢ်လၢဝ့ၢ်ဘီကီးပူၤ ပှၤအိၣ်ကတံၢ်န့ၣ်ဧါ, ပှၤအါဒိၣ်မးတတီၤတီၤန့ၣ် ပှၤလဲၤခီၣ်ယွ့ခိၣ်နၢ်န့ၣ် ကကတၢၢ် 6000 7000, တနီၤနီၤပှၤပှဲၤတလၢဝဲဘၣ်လဲၤစံၣ်ကဒီးလၢတၢ်လီၢ်လၢကၢ်ဃၢၤ တၢ်ဟူးတၢ်ဂဲၤတၢ်ကၠီၣ်မဲာ်ကၠီၣ်နါလၢတၢ်ဃုထၢခိၣ်နၢ် ဂဲၤပျုၢ်အသးဆူၣ်ဒိၣ်မးလၢတၢ်တနံၤညါအံၤ, ပှၤမံၤဒိၣ်သၣ်တုၤသ့ၣ်တဖၣ် ပှၤသူၣ်ဝံသးဆၢတၢ် ပှၤမၤထံရူၢ်ကီၢ်သဲးသ့ၣ်တဖၣ်ဟဲ တဂၤဂၤဒီးပှၤမၤတၢ်ကစီၣ်လူၤယဲလီၤ. ခံတီၤတတီၤန့ၣ် ကိးဝဲဒၣ် เต็นท์ภายในศูนย์สร้างสุขุมวิท เกียรติกายနီၤ เกียรติกาย အဝဲဒၣ်န့ၣ် ဆီလီၤဝဲဒၣ် 30 တုၤလၢ 38 တီၤ, ဒီးသၢတီၤတတီၤန့ၣ် ကိးဝဲဒၣ် ลานอาคารอเนกประสงค์ กรมประชาสัมพันธ์ အဝဲဒၣ်န့ၣ် တၢ်တတီၤညါအံၤ ပာ်လီၤဝဲဒၣ် 15 တုၤလၢ 24 တီၤ တစှၤဘၣ်ပှၤကညီအါ လၢအကျါန့ၣ် ပကထံၣ်ဘၣ်ဒီး ပှၤဟဲခီၣ်ယွဲခိၣ်နၢ်န့ၣ် အိၣ်ဝဲဒၣ်ဒီး ဖါတံၢ်ထၣ်စံး ဖါတံၢ်ထၣ်စံး ชินวัตร အဝဲဒၣ် ပှၤသံကွၢ်အီၤလၢ နအဲၣ်ဒိးတဲတၢ်တမံၤမံၤကဲဧါနီၤ လၢပှၤခိၣ်နၢ်လၢကထီၣ်သီ သးဝဲဒၣ်သးတကနၣ်ဃုာ်လၢ ထံရူၢ်ကီၢ်သဲးလၢၤဘၣ် တဲဝဲဒၣ်နီၤ. ဘၣ်ဆၣ်ဒီးပအဲၣ်ဒိးန့ၢ်ပခိၣ်ပနၢ်လၢ အမၤတၢ်နီၢ်နီၢ်, မ့ၢ်ဒ်သိးလၢအပူၤကွံာ်တဂၤန့ၣ် တဲဝဲဒၣ် ဟးယၤန့ၣ် တၢ်ဖံးတၢ်မၤတကဲထီၣ်ဘၣ်, ဟးပျးသးကဒါယၢၤ ဘၣ်ဆၣ်သနာ်က့ တၢ်မၤအနီၢ်နီၢ်လၢအသၣ်လၢပဖီၣ်အီၤန့ၢ် ပအီၣ်အသ့န့ၣ် ပတထံၣ်ဘၣ်. မ့ၢ်လံဒီးစ့တယၤန့ၣ် စှၤတလၢ မ့မ့ၢ်လၢ ခွါဂဲၤဒိစးလဲၤခွါတဂၤ စံးဝဲဒၣ်စ့ၢ်ကီး ပအဲၣ်ဒိးလၢ ပှၤလၢကဟဲကဲ Governor of Bangkok တဂၤအံၤန့ၣ် အကစ့ကွံာ်ဝဲဒၣ် ဝ့ၢ်ဘီကီးအတၢ်ကဆှဲကဆှီ ကဘၣ်ကဆှဲကဆှီဘၣ်မနုၤလဲၣ် ပှၤအါဒိၣ်မး. အဂၤတမံၤဒီးန့ၣ် မ့ၣ်အူပျံၤန့ၣ် လီၤစူၤလီၤကဲ လီၤပျံၤလီၤဖုး ဝ့ၢ်ဘီကီးပူၤ ကဘၣ်မ့ၢ်ဝ့ၢ်လၢအဃံလၤအပျီၢ် ပကဘၣ်အိၣ်ခိးဒီး 4 နံၣ်ဒီး ပခိးကွၢ်ပှၤလၢအကဟဲကဲထီၣ်တၢ်တနံၤညါအံၤတဂၤန့ၣ် အကဖ့စ့ကွံာ်တၢ်ကီတၢ်ခဲတခါန့ၣ် ကန့ၢ်စ့ၢ်ကီးဧါ. အဝဲဒၣ်န့ၣ် မ့ၢ်ဝဲဒၣ်ပှၤအါဂၤဟ့ၣ်ထီၣ်တၢ်ထံၣ် ဒီးတစှၤဘၣ် ဘၣ်ဆၣ်ယတဲတလၢတဲတကၠီဘၣ်. အိၣ်ထဲမံၤဒိၣ်သၣ်တုၤ အဲၣ်ဒိးဟးထီၣ်လၢတၢ်ကစီၣ်လဲၤလဲၤလီၤ. လီၤကယါ တၢ်ကစီၣ်ကါဃၢၤနဃုကွၢ်မးတဘၣ်လၢၤဘၣ်. အိၣ်ဝဲထဲဝ့ၢ်ဘီကီးအတၢ်ဃုထၢ ခိၣ်ဃုထၢနါလဲၤလဲၤ ဒီးပၢၤကီအတၢ်ဂ့ၢ်တၢ်ကျိၤလၢကဘၣ်သမံသမိး ကဘၣ်လဲၤအိၣ်ခိးတၢ်ဖံးန့ၣ်ကကွၢ်တၢ်ဘံၣ်တၢ်ဘၢ ခဲလၢာ်ခဲဆ့. အဝဲန့ၣ်တၢ်ဟူးတၢ်ဂဲၤ တၢ်ကၠီၣ်မဲာ်ကၠီၣ်နါလၢတၢ်ဃုထၢကဒါယၢၤ ဘၣ်ဒီးတုၤလၢဟူးဂဲၤကန့ၣ်ကဘျီဒုး အဲၣ်ဒိးဝဲဒၣ်လၢန့ၢ်တဂၤန့ၣ် အံၤတူၢ်ဒီးအဲၣ်ဒိးလၢန့ၢ်တဂၤန့ၣ် နအဲၣ်ဒိးန့ၢ် ဆီၣ်ထွဲန့ၢ်တဂၤ နကဲ FC ဝဲဒၣ်ပကဲ FC လၢန့ၢ်တပၤ နၤဂုၤယၤဂုၤကဘၣ်လဲၤဃုထၢတုၤလၢအန့ၣ် ပှၤလၢအမံၤလီၤမၢ်သ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ် မ့ၢ်ကတၢၢ်လိာ်သးကလဲၣ်ခီလဲၣ် မ့ၢ်အကဟံးတၢ်ကမၣ်လၢမတၤတဂၤဖဲလဲၣ်တကပၤလဲၣ် လၢပှၤကွဲးနီၣ်ဆူၣ်နီၣ်တၢ်ဃီဒီး ပတသ့ၣ်ညါဘၣ်. ကကွၢ်တကွၢ်ခဲမဟါတပျၢ်ဒီး လၢနၣ်ရံၣ် 10 တၢ်ကစီၣ်မ့ၢ်လီၤန့ၣ် ယဆိကမိၣ်လၢယကတဲလီၤလိာ်လၢမုၢ်နၤဃီ မ့ၢ်သ့မ့ၢ်ဘၣ်မး မူခိၣ်မ့ၢ်တစူၤဘၣ်. OK နီၤ အဝဲဒၣ်အံၤမ့ၢ် ခူပူၤဝ့ၢ်ပူၤ ပှၤခူဝ့ၢ်ပူၤအတၢ်ကၠီၣ်မဲာ်ကၠီၣ်နါ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၢ်ကညီပူၤပှဲၤဒီးတၢ်ယူးယီၣ်ပာ်ကဲ